ဟဲကဒီးနီၤ, အီစူလါစဲးနီၤ, တနံၤ 23 သီနီၤ, 1 လပိုင်း 2020 နံၣ်နီၤ, တနံၤဒု 23 သီမးနီၤ, 1 လါ 2022 နီၤ. အဃိန့ၣ် ယအဲၣ်ဒိးပာ်ဖျါန့ၢ်သုတၢ်ကစီၣ်တစဲးတမှဲးမးနီၤ, တဝဲဒၣ်လၢ ဃ့ဝံသးစူၤဒီပုၢ်ဒီဝဲၢ်တနီၤ ဘၣ်ဃးတၢ်ဂ့ၢ်တခါအံၤန့ၣ် ယဆိကမိၣ်ယတတဲဘၣ်သနာ်က့န့ၣ် အဝဲဖျါထီၣ်အါထီၣ်အါထီၣ်မးနီၤ, အါထီၣ်အါထီၣ်န့ၣ် ယကြၢးတဲနၢ်ပၢၢ်အါထီၣ်က့ၤတစဲး, နီၢ်ကီၢ်န့ၣ် ယအဲၣ်ဒိးတဲန့ၣ် တၢ်ဂ့ၢ်တခါအံၤန့ၣ် နသုကထံၣ်လီၤနီၤ, ပှၤ share လၢ Messenger ပူၤန့ၣ် အါမးနီၤ, လၢ Facebook န့ၣ် ဘၣ်ဃးဖဲမဟါတနံၤန့ၣ် ယဘှၣ်စဲဝံၤတထံၣ်လံ Facebook န့ၣ် ယဘှၣ်စဲဝံၤမဟါကတထံၣ်လံ အဝဲကဲဒၣ် ယလဲၤတဲကျၢၤဒီပုၢ်ဝဲၢ်တဂၤနီၤ လၢအအိၣ်လၢ ဘဲကျိး မဲၢ်လးခဲန့ၣ်, အဝဲတၢ်ဘၣ်မနုၤအဃိန့ၣ် ယအဲၣ်ဒိးတဲန့ၣ် တၢ်တခါန့ၣ် လၢနသုကထံၣ်လၢသုးမုၢ်ဒိၣ်တခါနီၤ, သုးမုၢ်ဒိၣ်တဒူၣ်ဖဲလဲၣ်တဒူၣ်ဒီး ယတသ့ၣ်ညါဘၣ်နီၤ, သုးမုၢ်ဒိၣ်တဒူၣ်န့ၣ် အဝဲသ့ၣ် ချုးန့ၢ်ဒၣ် BGF တဂၤ, ချုးန့ၢ် BGF မ့ၢ်ဂ့ၤ ဒုၣ်ဒါမ့ၢ်ဂ့ၤနီၤ အဝဲသ့ၣ်မၤသံဝဲမ့ၢ်ဧါနီၤ, မၤသံဝဲန့ၣ် ယတတဲထီလၢၤဘၣ်, နသုထံၣ်လီၤ အါတက့ၢ်ပှၤထံၣ်လီၤဒီးပှၤ share န့ၣ်အါမး, ပှၤလၢ share န့ၢ်ဧါန့ၣ် အါတက့ၢ်လၢယတဲဝဲသ့ၣ်လၢဝံသးစူၤနီၤ, တဘၣ် share လၢ Facebook ဒီး post လီၤတဂ့ၤနီၤ, တၢ်တခါန့ၣ် တၢ်ဘၣ်ယိၣ်အိၣ်, နီၢ်ကီၢ်န့ၣ် ပှၤဖိးလိာ်တၢ်န့ၣ် အတၢ်ကမၣ်တအိၣ်ထဲန့ၣ်ဘၣ် အရ့ဒိၣ်လၢဝဲဒၣ် သုးမုၢ်ဒိၣ်နီၤ, သုးမုၢ်ဒိၣ်နီၤ, ကီၢ်သူလ့ၤသုးနီၤ, သုးမုၢ်ဒိၣ်တကျးန့ၣ် နသုဖီၣ်ချုးဒုၣ်ဒါန့ၣ် သုတၢ်မၤအိၣ်န့ၣ် သုမၤအီၤ သုကျဲၤပူၤပူၤအီၤ သုမၤသ့ ယအဲၣ်ဒိးတဲ, နဃ့ဝံသးစူၤသုတထံၣ်လၢ သုဒိ video ဒီး ဆှၢလၢတမူတကိးအိၣ်နီတဂၤတဂ့ၤန့ၣ် မ့ၢ်တၢ်လၢအဂ့ၤဒိၣ်ကတၢၢ်လီၤ ယအဲၣ်ဒိးတဲနီၤ. သုကဲပှၤ hero လီၤ, သုမၤသံတၢ်ဘူၣ်န့ၣ်နီၢ်ကီၢ်လီၤ, သုချုးဒုၣ်ဒါန့ၣ် အကြၢးအဘၣ်လီၤတခါန့ၣ်, ဘၣ်ဆၣ်သနာ်က့န့ၣ် ယၤခရၢစိအဲၣ်ဒိးဃ့ကညးနီၤ, သုးမုၢ်ဒိၣ်န့ၣ် အဲၣ်ခဲလၢာ်ကိးဂၤကိးဂၤဒဲးလီၤနီၤ, ယအဲၣ်သုကလီၤ, သနာ်က့န့ၣ် ဝံသးစူၤနီၤ, သုမ့ၢ်ချုးဒုၣ်ဒါ ပယီၤမ့ၢ်ဂ့ၤ BGF မ့ၢ်ဂ့ၤ တခါခါန့ၣ် သုမ့ၢ်ကမၤသံအီၤန့ၣ် သုတဘၣ်ဒိ video တဂ့ၤ, သုမ့ၢ်ဒိဒၣ်လဲာ်န့ၣ် ကွၢ်ထဲတၢ်လၢ နသုကစၢ်န့ၣ် ပာ်ကွၢ်ထဲလၢသုကစၢ်အဂီၢ်န့ၣ် သုတဘၣ် share တဂ့ၤ, သုတကိးထဲတဂၤသုနာ်အီၤန့ၣ် အဝဲန့ၣ်ကနာ်အီၤတကိးလၢအဂၤတဂၤ, အဂၤတဂၤကနာ်အီၤလၢအဂၤတဂၤန့ၣ် ကအါထီၣ်, ပှၤသးပှၢ်တဲ ထိၣ်အါဘ့ၣ်အနီၤထီနီၤ, အဃိန့ၣ် ယၤခရၢစိဟ့ၣ်ပလီၢ်သု, အဝဲန့ၣ်မဟါကန့ၣ် ယတြီတဂၤလံနီၤ, ပာ်ထီၣ်တဂ့ၤတဲန့ၣ်, ဒီးယဃ့ကညးအဝဲ delete ဝဲ, ဘၣ်ဆၣ်သနာ်က့တဂီၤညါဖျါတဂၤဒီးလံ, အ Facebook မံၤလၢစီၤအဲၣ်ထံကီၢ်, ဟဲ air friend ယလဲၤ confirm ဘၣ်ဆၣ်အ like တအီၣ်သးဘၣ်, ယပာ်နၢ်တၢ်ကလုၢ်ဝံၤလံ ယတၢ်ဝံသးစူၤ မ့ၢ်သ့န့ၣ် delete ကွံာ် ဘၣ်မနုၤဃိလၢယအဲၣ်ဒိးတဲဒ် delete ကွံာ်န့ၣ်န့ၣ်, ခဲအံၤန့ၣ် အဖျါလီၤဂာ်ဒ်သိးလၢ သုးမုၢ်ဒိၣ်တခါအံၤန့ၣ် မၤသံဝဲဒၣ် ဒုၣ်ဒါတဂၤအံၤန့ၣ် တဲလၢ BGF ဘၣ်ဆၣ်သနာ်က့န့ၣ်နီၤ, ခွံတလါနီၤ မ့ၢ်ဟူထီၣ်ဖျါထီၣ်လၢ ဒုၣ်ဒါသ့ၣ်တဖၣ်အမဲာ်ညါအမဲာ်ချံအစုပူၤန့ၣ် ပှၤကဟံးန့ၢ်သုအဂ့ၢ်ဝီသ့ ဒီးပှၤကတဲအၢတဲသီက့ၤပပှၤသုးမုၢ်ဒိၣ်သ့ တၢ်ဟဲလီၤဘၣ်ယိၣ်ဒိၣ်ကတၢၢ်လီၤနီၤ. ဘၣ်မနုၤဃိလဲၣ်, ဒုၣ်ဒါတဂၤလၢသုမၤသံအီၤန့ၣ် အ uniform တပၣ်ဘၣ်, တအိၣ်ဘၣ်, အပဲတစ့ဒီးတအိၣ်ဘၣ်, သုကဘၣ်သ့ၣ်ညါ, ဘျီန့ၣ်သုဒုးကူထဲဖျီၣ်ခံခါတအိၣ်ဖျီၣ်ခံခါတဘ့ၣ်လီၤ. ဝံၤဘျီသုဆ့ကွံာ်အီၤန့ၣ် ဒုၣ်ဒါမ့ၢ်ထံၣ်န့ၢ်တၢ်ဂီၤဝဲန့ၣ် video ဝဲန့ၣ် မ့ၢ်တီၣ်ထီၣ်လၢတၢ်ဖီခိၣ်န့ၣ် ကလီၤပျံၤဒိၣ်ထဲလဲၣ်လၢပပှၤကလုာ်သုးမုၢ်ဒိၣ်အဂီၢ်န့ၣ် သုကဘၣ်ဆိကမိၣ်သုးမုၢ်ဒိၣ်သ့ၣ်တဖၣ်နီၤ, ယအဲၣ်ဒိးတဲသုဒ်န့ၣ်, ပတအဲၣ်သုမ့ၢ်ဧါ ပအဲၣ်သုနီၤ, လၢသုတၢ်ဘံၣ်တၢ်ဘၢအဂီၢ်န့ၣ် သုဘၣ်ကြၢးဟံးန့ၢ် ပာ်ဃာ်သုတၢ်ဘံၣ်တၢ်ဘၢ ယအဲၣ်ဒိးတဲ သုပှၤကလုာ်န့ၣ် ဂုာ်ကျဲးစၢးမၤဘံၣ်မၤဘၢစၢၤသုခးဃ့ညါ, လၢသုနီၢ်ကစၢ်ဒၣ်လဲာ်န့ၣ် ကြၢးလၢသုနၢ်ပၢၢ်သုသးအံၤမ့ၢ်နီၤ. အအံၤပှၤမ့ၢ်တဲလၢသုမၤသံ ကမျၢၢ်လီၤန့ၣ် သုကလဲၤ proof ဖဲလဲၣ်, တၢ်အုၣ်သးအိၣ်ဖဲလဲၣ်, ကလီတဲန့ၣ် where is your evidence to prove? How could you prove န့ၣ်, နကတဲလၢ ပှၤသုးဖိဒုၣ်ဒါ, ပှၤလၢသုဆ့ကီးတဂၤန့ၣ် အ uniform တအိၣ်ဘၣ်, အပဲတစ့တအိၣ်ဘၣ်, ပယီၤပဲတစ့တအိၣ်ဘၣ်, BGF ပဲတစ့တအိၣ်ဘၣ်. ပှၤမ့ၢ်တဲသုလၢမၤသံကမျၢၢ်လီၤ, သုဖီၣ်တၢ်သုမၤသံကမျၢၢ်ဒူဖိသဝီဖိလီၤန့ၣ် သုကရှဲဒ်လဲၣ်, ယအဲၣ်ဒိးတဲ, သုတဲတနၢၤဘၣ်တၢ်တခါန့ၣ်. ဘၣ်ဆၣ်သနာ်သုမ့ၢ်ဒိဃာ်အတၢ်ဂီၤအိၣ်ဒံးလၢသုချုးအီၤဆၢကတီၢ်န့ၣ် အကၤ uniform အိၣ်ဒံးဆၢကတီၢ် သုဒိဃာ်ဒ်န့ၣ်, တၢ်တခါန့ၣ်ဂ့ၤဒ်လၢသုဂီၢ်ဖးဒိၣ်တခါန့ၣ်. သုမ့ၢ်တဒိဃာ်လၢသုဖီၣ်ချုးဆၢကတီၢ်, သုမ့ၢ်တဒိဃာ်ဘၣ်ဝဲ, ဖဲလၢအကၤ uniform ဆၢကတီၢ်န့ၣ်နီၤ, သုမ့ၢ်တရဲၣ်ခီဃာ်မ့ၢ်တအိၣ်ဘၣ်ဖုးဘၣ်န့ၣ်နီၤ, သုပာ်ဖျါထီၣ်တက့ၢ်တဘျီဃီ သုဆှၢတၢ်ဂီၤမူ video file ဝဲတဘျီဃီလၢ ပှၤတဂၤလၢသုကျဲၤအီၤန့ၣ် အ uniform တအိၣ်ဘၣ်န့ၣ် တၢ်ဂ့ၢ်ကီလၢသုးမုၢ်ဒိၣ်ဂီၢ်ဖးဒိၣ်ညါနီၤ, လီၤပျံၤလီၤဖုးဖးဒိၣ်တခါ ယအဲၣ်ဒိးတဲနီၤ. တၢ်ဝဲန့ၣ်သုကဘၣ်နၢ်ပၢၢ်ယမး ယအဲၣ်ဒိးတဲနီၤ. အဃိန့ၣ် ပတအဲၣ်မ့ၢ်အပအဲၣ်လီၤနီၤ ပကဲပှၤကညီဖိန့ၣ်နီၤ သုးမုၢ်ဒိၣ်န့ၣ် အဲၣ်ခဲလၢာ်လီၤနီၤ ယဆီၣ်ထွဲလီၤလၢဒုၣ်ဒါ တြီဆၢဒုၣ်ဒါန့ၣ်နီၤ လၢမၤဆၢဒုၣ်ဒါလၢတဂ့ၤဘၣ်န့ၣ်မ့ၢ်ဧါနီၤ. အဝဲန့ၣ်အီၤဒ်န့ၣ် ယၤအံၤ အဲၣ်ဒိးဟ့ၣ်ကူၣ်ဂ့ၤခါဆူညါန့ၣ် ယအဲၣ်ဒိးဃ့ဝံသးစူၤ သုးမုၢ်ဒိၣ်သ့ၣ်တဖၣ်န့ၣ် သုမ့ၢ်ချုးဒုၣ်ဒါန့ၣ်နီၤ ဒုၣ်ဒါန့ၣ် သုကျဲၤအီၤ လၢသုကျဲၤသ့သုမၤသ့န့ၣ် ဘၣ်ဆၣ်ဝံသးစူၤတဘၣ်ဒိ video န့ၣ် သုမ့ၢ်ဒိန့ၣ် ယအဲၣ်ဒိးတဲလၢ share တဂ့ၤ share တဂ့ၤန့ၣ် အဂ့ၤကတၢၢ်လီၤ. သုနာ်န့ၢ်သုတကိးတဂၤ, သုတကိးတဂၤန့ၣ် ကနာ်န့ၢ်ဝဲတဂၤ, အဝဲတဂၤကနာ်န့ၢ်တကိးလၢဝဲတဂၤ, အဂၤအလီၢ်န့ၣ် အထိၣ်အဘ့ၣ်နီၤထီလီၤယၤ, တဖိးလီၤဒီး post လီၤတဂၤလီၤ, တပျၢ်လၢတၢ်ကစီၣ်ဘၣ်ပျၢ်လီၤတဂၤလီၤ. အခဲအံၤဟူဖျါထီၣ်ခံဂၤလံ, မဟါကန့ၣ် ယ share ဝဲတဂၤလံ, ယတဲနၢ်ပၢၢ်န့ၣ် အိၣ်လၢဘဲကျိးတဂၤန့ၣ် ပံးဝဲလံ, အံၤခဲလၢစီၤအဲၣ်ထံကီၢ်တဂၤဒီးပာ်ထီၣ်ဝဲလံ. အဃိန့ၣ် live တအီၣ်သးဘၣ် မ့ၢ်အီၣ်န့ၣ် ယကမၢ delete ဝံၤ, ခါဆူညါကအါထီၣ်အါထီၣ်လီၤ တၢ်ခါန့ၣ် ယအဲၣ်ဒိးတဲသုလၢ သုကနၢ်ပၢၢ်မး သုးမုၢ်ဒိၣ်တခါနီၤ, ခိၣ်နၢ်ခဲလၢာ်လီၤနီၤ, ခိၣ်နၢ်ခဲလၢာ် ယအဲၣ်ဒိးတဲ လၢသုးမုၢ်ဒိၣ်တကပၤလၢ KNU မ့ၢ် KNDO မ့ၢ်ဂ့ၤ, သုကြၢးတဲ သုသုးမုၢ်သံၣ်ဘိ သုးဖိသုလံၤ သုးဖိသ့ၣ်တဖၣ်န့ၣ် တဘၣ်မၤဒ်န့ၣ် တဘၣ်ဒိတၢ်အိၣ်မူဒီးရၤလီၤဒ်န့ၣ်တဂ့ၤနီၤ, တၢ်ဂ့ၢ်ကီတပီာ်ထွဲထီၣ်ခံဂၤအါထီၣ်, ထဲဒၣ်လၢ KNDO သုးခိၣ်နၢၤဒါမၠး အပှၤသ့ၣ်တဖၣ်န့ၣ် မၤသံဒုၣ်ဒါပယီၤဒၣ်လဲာ်န့ၣ်နီၤ, ပှၤဃုတၢ်ကမၣ်တုၤလၢခဲအံၤနီၤ အအံၤမၤအါထီၣ်ကဒါတခါဒီးလံ, လၢအပူၤကွံာ်န့ၣ် ပြဿနာဝဲန့ၣ် ကဲထီၣ်တခါခံခါလံ, ယကျဲးစၢးဆဲးစဲးဆဲးတဲစဲး, ဘၣ်ဆၣ်သနာ်က့အိၣ်ဒံး အတလီၤမၢ်ဘၣ်, တၢ်ခါန့ၣ် သုတမၤထွဲဘၣ်ခါန့ၣ် လီၤဘၣ်ယိၣ်ယံာ်နီၤ, အဲၣ်ဒိးတဲလၢသုဂီၢ်, နာ်က့ဝဲပတဲလၢပဂီၢ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ, ပကဲကမျၢၢ်လီၤနီၤ, ပတဲလီၤ ယတဲသုန့ၣ် တမ့ၢ်လၢဝဲကမျၢၢ်ဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်, တၢ်ကီတၢ်ခဲကပီာ်ထွဲထီၣ်ခံလၢသုးမုၢ်ဒိၣ်သ့ၣ်တဖၣ်အဂီၢ်လီၤ, ပှၤကတဲသုလၢသုကဲ terrorist နီၤ, သုမၤအၢမၤသီတၢ်သု, ပှၤတဲသုလၢ သုကဲသုးတဖုလၢ မၤသံမၤဝီတၢ်ဆူမဲာ်ကဲၤမဲာ်နီၤ, ပှၤကတဲသုလၢသုကဲသုးတဖုလၢ မၤတရီတပါတၢ်နီၤ, မၤသံဒူဖိသဝီဖိ, ပှၤကတဲသုလီၤ, ခဲလၢာ်ခဲဆ့လီၤနီၤ, ဒုၣ်ဒါမ့ၢ်ဒိးန့ၢ်ဘၣ်တၢ်ဂီၤမူ file ဝဲန့ၣ်နီၤ, အဃိန့ၣ် တၢ်ကီတၢ်ခဲကပီာ်ထွဲထီၣ်လၢသုခံ, ဒီးတကးဘၣ်လၢသုခိၣ်သုနၢ်အဖီခိၣ်, တၢ်ကီတၢ်ခဲကပီာ်ထွဲဘျးစဲသးခဲလၢာ်, သုကဘၣ်သ့ၣ်ညါ ယအဲၣ်ဒိးတဲနီၤ. နာ်က့န့ၣ် သုးဖိဖဲလဲၣ် ဒူၣ်ဖဲလဲၣ်တထၢန့ၣ် ယသ့ၣ်ညါ ယတအဲၣ်ဒိးကိးဖျါလၢၤဘၣ်. ဝံသးစူၤ န video file တခါန့ၣ်ဒုး နဆှၢဘၣ်လံ နတမူတကိးအိၣ်လံ. အဃိန့ၣ် အိၣ်တ့ၢ်ဂ့ၤလၢဒီပုၢ်ဒီဝဲၢ်လၢသုဒိးန့ၢ်ဘၣ်သ့ၣ်တဖၣ်နီၤ, ပှၤမ့ၢ်ဆှၢန့ၢ်သုသ့ၣ်တဖၣ်န့ၣ် ဝံသးစူၤ မ့ၢ်သ့မ့ၢ်ဘၣ်န့ၣ် သုတဘၣ်ဆဲးအါလၢၤတဂ့ၤ. ဒီးမ့ၢ်သ့မ့ၢ်ဘၣ်န့ၣ် delete ကွံာ်အီၤ မၤလီၤမၢ်ဂ့ၤ. သုမ့ၢ်ထံၣ်ပှၤဆှၢန့ၢ်သုပူၣ်န့ၣ် delete ကွံာ်အီၤ အဂ့ၤကတၢၢ်လီၤ. တဘၣ်လိၣ်ဆှၢအါတဂ့ၤနီၤ. နဆှၢတဆီတဆီတဆီန့ၣ် တုၤလၢဒုၣ်ဒါစုပူၤသ့လီၤ. အဝဲန့ၣ်တၢ်ခါန့ၣ်လီၤပျံၤ ဒီးဃ့ကညးနီၤ, ဒီပုၢ်ဒီဝဲၢ်တံၤသကိးခဲလၢာ်လၢဟီၣ်ခိၣ်ချၢနီၤ, သုမ့ၢ်ထံၣ် video ဖိဝဲန့ၣ် တၢ်တခါန့ၣ်နီၤ, လၢသုးမုၢ်ဒိၣ်မၤသံဝဲဒၣ် BGF တဂၤန့ၣ် delete ဂ့ၤတဘျီဃီ တၢ်ဂ့ၤတဘျီဃီ, သုမ့ၢ်အဲၣ်သုထံသုကီၢ် သုမ့ၢ်အဲၣ်သုပှၤကလုာ်နီၤ, ပှၤလၢသုမ့ၢ်ဒိးန့ၢ် video ဝဲန့ၣ် ဝံသးစူၤ သုတဘၣ်တီၣ်ထီၣ်ဒီးပာ်ဖျါလၢ Facebook တဂ့ၤနီၤ. စီၤအဲၣ်ထံကီၢ်တကွဲးလီၤဝဲလီၤနီၤ, ဒွးဘၣ်နီၤ, ထွံၣ်တရံးဆၣ် BGF မနုၤ နမ့ၢ်ပသ့ၣ်ညါတၢ်ဟီ, တရံးဆၣ်ထွံၣ် BGF န့ၣ်တဂ့ၤဘၣ်, ပှၤလၢမၤတၢ်ဒုၣ်ဒါဂီၢ်ပသ့ၣ်ညါ, ဘၣ်ဆၣ်သနာ်က့န့ၣ် ဝံသးစူၤ, ယအဲၣ်ဒိးဃ့ကညးဒီပုၢ်ဝဲၢ်စီၤအဲၣ်ထံကီၢ်, delete ကွံာ် ဝံသးစူၤ နတဘၣ်ပာ်ဖျါတဂ့ၤ ဝံသးစူၤလီၤ. တၢ်ဂ့ၤတဘျီဃီ နမ့ၢ်နၢ်ဟူလၢယၤကရၢစိတဲလီၤတၢ်ခဲအံၤန့ၣ်နီၤ, တဘၣ်ပာ်တဂ့ၤ ဝံသးစူၤ ဃ့ကညးနၤဒိၣ်မးနီၤ. အဝဲန့ၣ်သုးမုၢ်ဒိၣ်သ့ၣ်တဖၣ်ခဲလၢာ်လီၤ. တကးဒီးယအဲၣ်ဒိးတဲလၢခိၣ်နၢ်ဒိၣ်တုၤလၢအဆံးခဲလၢာ်, တြီသုဖိသုလံၤဘၣ်ဃးလၢ သုမ့ၢ်ချုးဒုၣ်ဒါန့ၣ် တဂၤလၢ်လၢ်န့ၣ်နီၤ, ကၠီၤသူဝါကၠီၤဝါန့ၣ်နီၤ, ဒုၣ်ဒါန့ၣ်အဒိ လၢမ့ၢ်မၤလၢပယီၤအတၢ်မၤလံန့ၣ် သုမ့ၢ်အဲၣ်ဒိးကျဲၤန့ၣ် ဝံသးစူၤတဘၣ်ဒိတၢ်ဂီၤ video တဂ့ၤ. မ့ၢ်ဒိန့ၣ် တဘၣ်ဆှၢပှၤကညီအိၣ်နီတဂၤတဂ့ၤ. ဆှၢတဂၤန့ၣ် ကအါထီၣ်ခံဂၤ, ခံဂၤကအါထီၣ်သၢဂၤလီၤ. ကထီထီၣ်ဒီးအဂၤလၢအကယၤလီၤ. အဝဲန့ၣ် ယအဲၣ်ဒိးဟ့ၣ်ကူၣ်သုဒီးဒုးသ့ၣ်ညါသု, အဲၣ်ဒိးဒုးသ့ၣ်ညါခိၣ်နၢ်သ့ၣ်တဖၣ်ခဲလၢာ်ကိးဒံကိးဒဲး သုကတဲ သုဖိသုလံၤသ့ၣ်တဖၣ်လၢအဂ့ၤကတၢၢ်ဒ်န့ၣ်, ပှၤသုးဖိသ့ၣ်တဖၣ်န့ၣ် သုကအိၣ်ဒီးတၢ်သးဆးစ့ၢ်ကီး ယအဲၣ်ဒိးတဲလၢ သုကဘၣ်နၢ်ပၢၢ်တၢ်ဂ့ၢ်တၢ်ကျိၤဝဲန့ၣ်က့ၤနီၤ. သုဒွးလၢသုကဆှၢန့ၢ်ထဲသုတကိးတဂၤလီၤ. ပှၤတဆှၢအါထီၣ်ဘၣ် နကမၣ်လီၤလီၤ. ဆှၢအါထီၣ်တဂ့ၤနီၤ ဝံသးစူၤနီၤ, တဘၣ်ပာ်ဖျါတဂ့ၤနီၤ ဆှၢပှၤကညီနီတဂၤန့ၣ်. နာ်က့န့ၣ် နဆှၢနတကိးတဂၤန့ၣ် တကိးတဝဲတဂၤန့ၣ် ကဆှၢတဂၤဒီးလီၤ. အဝဲတဂၤကတဲဒီး ဆှၢတဂ့ၤနီၤ ဆှၢပှၤကညီနီတဂၤန့ၣ်နီၤ ယပျးနီၤ ဆှၢတဂၤဒီးတဂၤနီၤန့ၣ် နမၤတဘၣ်လၢၤဘၣ်. အဝဲန့ၣ်နပြဲးတနၢၤလၢၤဘၣ်. တၢ်တခါန့ၣ် ပအဲၣ်ဒိးတဲလၢ အဝဲတဂ့ၤလၢပပှၤသုးဖိအဂီၢ်ဘၣ်မ့ၢ်နီၤ. တၢ်ခါန့ၣ် မ့ၢ်ဒၣ်ယဟ့ၣ်ပလီၢ်ဒီးဒုးသ့ၣ်ညါသုလၢတဂီၤညါလီၤ. အီစူလါစးနီၤ ထၢၣ်ပှဲၤသံတဖၣ်နီၤ ကဲဝဲဒၣ်ခါဂၤဒါလၢသီလဖုၣ် မၤသံဝဲဒၣ် BGF လၢဂၤနီၤ.